နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ် ပှၤလၢအခီၣ်ကွၢ်ယတၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါအံၤဘၣ်ဃ့ဝံသးစူၤသုနီၤ, မ့ၢ်လၢယအိၣ်လၢဘီကီး ယဟဲက့ၤလၢမဲၢ်ဆီး အဃိသတးဒီး နီၢ်ကါသီတနၤကျၢၤဒီး ဖဲမနၤမ့ၢ်နီၤ, ဒီးတနံၤညါအံၤဒီးအိၣ်ဒီး တၢ်ရဲၣ်တၢ်ကျဲၤသ့တနံၤကျၢၤ, အဃိသတးဒီးတၢ်ဆၢကတီၢ်တအိၣ်လၢဟးဃုတၢ်ကစီၣ်ဘၣ်, ဒီး ယကွၢ်ဃီၤဒုး message ဒုးဟဲဃီၤဒီဒူၣ်ညါ, သံကွၢ်သံဒိးလၢအဲၣ်ဒိးနၢ်ဟူအါထီၣ်တၢ်ကစီၣ်သ့ၣ်တဖၣ်န့ၣ် မ့ၢ်မၤက့ၤသးဒ်လဲၣ်, အဃိသတးဒီးန့ၣ်ဒီး ဖဲယတၢ်ဖံးတၢ်မၤဘၣ်ဂီၢ်ဘျီဒီး ယဟဲရဲၣ်လီၤကျဲၤလီၤန့ၢ်က့ၤတၢ်ကစီၣ်တနီၤ, ဒီးယကတဲပၠးက့ၤသုဒ်န့ၣ်လီၤ. ယကတဲဖျါထီၣ်က့ၤတၢ်လၢ 7 သီ တဲဝဲဒၣ်, တၢ်ဂ့ၢ်ခိၣ်တီန့ၣ် တဲဝဲဒၣ်လၢ 7 သီ ဒီး 13 သးသမူလၢလ့ပူၤ, 7 သီ ဒီး 13 သးသမူလၢလ့ပူၤ, 23 6 2018, အခီပညီအဝဲန့ၣ် တၢ်စးထီၣ်အသး, တၢ်ကဲထီၣ်အသးအနံၤန့ၣ် 23 6 2018 န့ၣ် 191 ယိၤကိးဒၣ်လၢ 191 အဝဲန့ၣ်မ့ၢ် number လၢ ပှၤဆဲးကျိးလၢ ပလံးဖိသ့ၣ်တဖၣ်န့ၣ် အအိၣ်လိၤလၢကီၢ်ကၠီၣ်တဲၣ်နီၤ, 191 ဒိးန့ၢ်ဘၣ်တၢ်ကစီၣ်လၢဖိသၣ်လီၤမၢ်လၢလ့ပူၤ, ဒီးထံၣ်လ့ၣ်ယီၤ 11 ခိၣ် ပတုာ်ဖဲလ့ခိၣ်ထီးန့ၣ်လီၤ. အဝဲန့ၣ်မုၢ်နံၤစးထီၣ်အသး လၢဖိသၣ်သ့ၣ်တဖၣ်န့ၣ် အလီၤမၢ်ဖဲ 23 6 2018 န့ၣ်လီၤ. 24 6 2018 စးထီၣ်ဟးဃုပှၤလီၤမၢ်တိခိၣ်တနံၤ, ပှၤမၤစၢၤတၢ်တဖၣ်ထံၣ်ခီၣ်ဖံးတံာ် ထၢၣ်ဒီးထံကိလၢလ့ပူၤ, စီၤစုၤဝဲဒၣ် 4 ကံလိဘျဲၣ် လၢတၢ်လီၢ်ဝဲအရၣ် 5000, ဒီးလၢတၢ်ကိပူၤန့ၣ် ယီၤဝဲဒၣ်အကံလိ 10 န့ၣ်လီၤ. အဝဲန့ၣ်တိခိၣ်တနံၤ ပှၤစးထီၣ်ဟးဃုတၢ်, ဒီး 25 6 2018 န့ၣ် ဟးဃုတၢ်ခံသီတသီ, SEAL သုးသ့ၣ်တဖၣ်န့ၣ် ယူၤဟးဃုထံၣ်ဝဲပှၤခီၣ်လီၢ်ဘၣ်ဆၣ်တထံၣ်ပှၤဖိသၣ်ဘၣ်. လၢမူဒီတကပၤနာ်က့ ကဘီယူၤစဲၤလီၤတၢ်အီၣ်လၢတၢ်ထူၣ်ဖျိ ဒီးကွဲးဃုာ်ဒီးလံာ်လၢမ့ၢ်ဒိးန့ၢ်ဘၣ်တၢ်အီၣ်န့ၣ် ဝံသးစူၤအိၣ်ခိးတၢ်မၤစၢၤကလဲၤလၢအချ့ အဝဲန့ၣ်မ့ၢ်တၢ်စးထီၣ်သးဖဲလါထီၣ် 25 သီ, ဒီး 26 6 2018 န့ၣ် ဟးဃုဝဲဒၣ်ဖဲန့ၣ်န့ၣ် သၢသီတသီ, ပာ်လီၤ စဲးတဝံးထံ 10 ဖျၢၣ်, တၢ်တနံၤန့ၣ် ပှၤစးထီၣ်မၤဝဲဒၣ်ဘၣ်ဃးဒီးစဲးတဝံးထံ ပှၤကတဝံးထီၣ်က့ၤဝဲဒၣ်ထံ, ဒီးစုတဖၣ်န့ၣ် သုး SEAL သ့ၣ်တဖၣ်န့ၣ် ယူၤဃုကဒီးဝဲဒၣ် ဘၣ်ဆၣ်ထံဒုဒိၣ်မး ထံၣ်တၢ်ထဲ 10 တုၤလၢ 15 centimeter လီၤ. တၢ်လၢ centimeter န့ၣ် တထီပသံးဘၣ်, ယဆိကမိၣ်သးမ့ၢ်ကဘၣ်ထဲအံၤလီၤ. နထံၣ်တၢ်ဒ်သိးဒီးပာ်ကါတဘိလီၤဘျီ နဃုတၢ်ထံၣ်နီတမံၤဝဲလဲၣ်. တနံၤအံၤန့ၣ် တဲဝဲဒၣ်ဘၣ်တၢ်သူစ့ၢ်ကီး drone လၢအလူၤဖီၣ်တၢ်ကိၢ်လၢဟီၣ်ခိၣ်လာ်, ဒီးစဲးယူၤထံ, ယိၤတဲဒၣ်လၢ หุ่นยนต์ดำน้ำ ဒီးစဲးယူၤထံ, ဒီးဘၣ်တၢ်ဟဲသူဝဲဒၣ်စ့ၢ်ကီးလၢတနံၤညါအံၤန့ၣ်လီၤ. ဒီး 27 6 2018 န့ၣ် အဝဲန့ၣ် ဟးဃုတၢ်လွံၢ်သီတသီတဲဝဲဒၣ်, ဒီးတနံၤညါအံၤန့ၣ် ထံထီၣ်တနၣ်ရံၣ်န့ၣ် ဃုလဲးမး အခီပညီန့ၣ် ထံအါထီၣ်နီၤ တၢ်တနံၤညါအံၤ ဖဲ 27 သီန့ၣ် SEAL တဖၣ်သနာ်က့ ဘၣ်သုးအလီၢ် ခီဖျိလၢထံဒိၣ်ထီၣ်တိခိၣ်န့ၣ် SEAL သ့ၣ်တဖၣ်န့ၣ် နုာ်လီၤန့ၢ်တကုာ်လံ, နုာ်လီၤန့ၢ်လၢတၢ်လီၢ်ကလၢၤသၢလံ. ဘၣ်ဆၣ်န့ၣ်ဒီး ခီဖျိလၢထံဒိၣ်ထီၣ်အဃိသတးဒီးန့ၣ် လၢတၢ်လီၢ်ကလၢၤသၢန့ၣ် အဝဲဘၣ်ဟးက့ၤကဒါက့ၤလၢတၢ်လီၢ်ကလၢၤခံ, အဃိသတးဒီးအဝဲန့ၣ် တၢ်ဖံးတၢ်မၤန့ၣ် တလဲၤထီၣ်ဘၣ်အမဲာ်ညါန့ၣ် ကဘၣ်အဂုၤကဒါက့ၤလၢအလီၢ်ခံခီ ဖဲ 27 သီအနံၤန့ၣ် ဒီးဖဲ 28 သီန့ၣ် 28 6 2018 န့ၣ် ဟးဃုဝဲဒၣ်ဖဲန့ၣ်န့ၣ် ယဲၢ်သီတသီတနံၤအံၤ ထံအါထီၣ်ကတၢၢ်တနံၤ, အခီပညီန့ၣ်လၢပှၤဃုတၢ် တၢ်ဆၢကတီၢ်အသီပှဲၤန့ၣ်န့ၣ် အဝဲ 28 သီန့ၣ် မ့ၢ်မုၢ်နံၤတနံၤလၢထံန့ၣ်အါကတၢၢ်န့ၣ်လီၤ တဲဝဲဒၣ်. ဒီးတနံၤ တၢ်တနံၤအံၤန့ၣ် ဘၣ်တၢ်သူစ့ၢ်ကီးဝဲဒၣ်ထွံၣ် လၢကဟးဃုနၢၤဝဲဒၣ် ပှၤဖိသၣ်သ့ၣ်တဖၣ်န့ၣ် အကၠိ အကၠိလၢအဆ့ဘုၣ်ဆ့ကၤမ့ၢ်နီၤ, ပှၤဒုးနၢၤဝဲဒၣ် အဆ့ကၤအိၣ်တ့ၢ်လၢဟံၣ်သ့ၣ်တဖၣ်န့ၣ် ဝံၤဘျီန့ၣ် ဘၣ်တၢ်ပျၢ်လီၤဝဲဒၣ်ထွံၣ်သ့ၣ်တဖၣ်လၢကဟးဃုစၢၤတၢ်စ့ၢ်ကီး လၢတနံၤညါန့ၣ် ဘၣ်တၢ်သူစ့ၢ်ကီးဝဲဒၣ်ဒ်န့ၣ်န့ၣ်လီၤ. ဒီး 29 ဖဲမဟါတနံၤန့ၣ် 29 6 2018 န့ၣ် တၢ်ဟးဃုဝဲဒၣ်ထီၣ်ဘးဝဲဒၣ်ဃုသီတသီ တနံၤအံၤ တဲဝဲဒၣ် ပျၢ်လီၤထွံဝဲဒၣ် box လၢအအိၣ်ဒီးတၢ်အီၣ်ထံဒီးကိၣ် ဘၣ်သ့ၣ်သ့ၣ်ကလီၤထွံဘၣ်လၢပှၤဖိသၣ် 13 ဂၤန့ၣ် အိၣ်တၢ်လီၢ်ဘၣ်ဖုး အဃိသတးဒီးန့ၣ်ဒီး တနံၤညါ အဃိသတးဒီး ပှၤပျၢ်လီၤဝဲဒၣ် လၢထံကျါ တၢ်အီၣ်သ့ၣ်တဖၣ်န့ၣ် ကထီၣ်ဖီဝဲဒၣ်ကန့ၣ်မ့ၢ်နီၤ ကလီၤလီၤလီၤဒီး ဘၣ်တဘၣ်မ့ၢ်လီၤတုၤလၢဖိသၣ်သ့ၣ်တဖၣ်အိၣ်ဒီး ဖိသၣ်သ့ၣ်တဖၣ်ကဒိးန့ၢ်ဘၣ်တၢ်အီၣ်တၢ်အီ ဒီးအိၣ်စ့ၢ်ကီးဃုာ်ဒီးတၢ်ပရၢမ့ၢ်နီၤ လၢအမ့ၢ်ဒိးန့ၢ်ဘၣ်ဘျီန့ၣ် အိၣ်ခိးဖဲန့ၣ် တၢ်မၤစၢၤကလဲၤတုၤလၢသုအိၣ်လၢအဆိအချ့န့ၣ်လီၤ. ဒီးတနံၤညါစ့ၢ်ကီး ဘၣ်တၢ်သူစ့ၢ်ကီးဝဲဒၣ် စဲးတဝံးထံ တဝံးထံဒီယုၢ်ဒီကဖျၢၣ်လီၤ. တနၣ်ရံၣ်န့ၣ် တဲဝဲဒၣ်န့ၢ်ဝဲဒၣ်ထံအလံာ်န့ၣ် 12,000 အလံာ် ဒီးမ့မ့ၢ်လၢတၢ်ဟူးတၢ်ဂဲၤလၢတနံၤညါအံၤန့ၣ် ယဟဲပာ်ဖှိၣ်ထီၣ်န့ၢ်က့ၤဒီပုၢ်ဝဲၢ်သ့ၣ်တဖၣ်န့ၣ် တနီၤနီၤ တမ့ၢ်ခဲလၢာ်ခဲဆ့ဘၣ်. အမဲရကၤသုးဟဲစိာ်စ့ၢ်ကီးဝဲဒၣ် စဲးလၢအဒိဃုတၢ်ကိၢ်လၢဟီၣ်ခိၣ်လာ် ဒီးက scan ဝဲဒၣ်ပှၤ 13 ဂၤန့ၣ် အခီပညီန့ၣ်ဒီး ဖဲအဒိဝဲဒၣ်အလီၢ်န့ၣ် မ့ၢ်လိၤလိာ်သးဒီးပှၤဖိသၣ် 13 ဂၤအိၣ်တၢ်လီၢ်န့ၣ် တၢ်ဂီၤသ့ၣ်တဖၣ်န့ၣ် ကပၢၢ်ထီၣ်လၢပှၤကညီအဂီၤ ကအိၣ်ဝဲဒၣ်ဖဲန့ၣ်န့ၣ် ကဖျါဝဲဒၣ် 13 ဂၤ ဘၣ်ဆၣ်နာ်က့ဒီးန့ၣ် စဲးတဖျၢၣ်အံၤန့ၣ် ကဘၣ်မၤသကိးတၢ်ဒီး satellite လၢမူခိၣ်လၢယိၤကိးဝဲဒၣ် ดาวเทียม ဒီးအ satellite တဖျၢၣ်န့ၣ် အဟဲဝးတရံးသးတတုၤလၢယိၤကီၢ်တဝၢ်ဒံးဘၣ်. အခီပညီမ့ၢ်တုၤလၢယိၤကီၢ်မ့ၢ်လိၤလိာ်သးန့ၣ်ဒီး အဝဲ join လိာ်သးန့ၣ်လီၤ တဲဝဲဒၣ်. အဃိသတးဒီးန့ၣ် အမဲရကၤအသုးဟဲစိာ်ဝဲဒၣ်ဒီးတၢ်စုကဝဲၤတခါစ့ၢ်ကီး ဒီးတဲဝဲဒၣ်ပှၤ ဒီးတနံၤညါစ့ၢ်ကီး ပှၤဟးထီၣ်ဃုတၢ်လီၤဖျိတဖၣ် မၤတၢ်သပှၢ်ပှၢ်ဒ်သိးဒီးကထံၣ်တၢ်လီၤဖျိ လၢအကလိၤလိာ်သးဒီးပှၤဖိသၣ်သ့ၣ်တဖၣ်န့ၣ် အအိၣ်တၢ်လီၢ်န့ၣ်လီၤ. အဝဲအံၤန့ၣ် ပှၤလၢဟးဃုတၢ်လၢခီၣ် တၢ်ဟးဃုသ့ၣ်တဖၣ်နာ်က့န့ၣ် အိၣ်အဖုန့ၣ် ဘၣ်ယၤ 30 40 ညါခါခါအံၤန့ၣ် ပှၤဟးဃု ပှၤထီၣ်လၢလ့တၢ်လ့ခိၣ် ပှၤဟးဃုတၢ်လီၤဟိ တၢ်တဲာ်ထီၣ်တၢ်ကဆိးမနုၤမတၤ လၢအလီၤယီၤယီၤသ့ၣ်တဖၣ်န့ၣ် ပှၤဟးဃုလီၤ ဃုလဲၤလူလီၤ. ဒီးဝံၤဘျီဒၣ်န့ၣ် လၢအဂၤတခါကဒီးန့ၣ် တဲဝဲဒၣ်တၢ်လီၢ်လၢပှၤတယာ်ဝဲဒၣ်လၢဖိသၣ်တဖၣ်ကအိၣ်ဝဲ ကိးဝဲဒၣ်အမံၤလၢ Pattaya Beach ပှၤကိးလိာ်ကွဲဝဲဒၣ်အမံၤကကန့ၣ်မ့ၢ်နီၤ. ဒီးပှၤယူၤထံတဖၣ်ဆှၢဃီၤတၢ်အီၣ်ဒီးထံ လၢတၢ်လီၤကလၢၤသၢ အခီပညီန့ၣ်ဒီး တနံၤညါအံၤ ခီဖျိလၢပှၤတဝံးထံလဲၤလူန့ၣ် ထံလီၤစှၤထီၣ်တစဲးဖိ အဃိသတးဒီးန့ၣ် မုၢ်ကီၢ်န့ၣ် ယတဲတၢ်လီၤကလၢၤ သုးတခိၣ်န့ၣ် သုးအိၣ်လၢတၢ်လီၤကလၢၤသၢ ဘၣ်ဟဲက့ၤကဒါက့ၤလၢတၢ်လီၤကလၢၤခံ ဘၣ်ဆၣ်န့ၣ်ဒီးတနံၤညါန့ၣ် က့ၤကဒါက့ၤလၢတၢ်လီၤကလၢၤသၢလံ ဒီးကဆဲးလဲၤကဒီးဆူမဲာ်ညါ လၢ สามแยก လၢ สามแยก လၢတၢ်နီၤဖးသၢခါကအံၤ အခီပညီကလဲၤကဒီးဆူမဲာ်ညါတပတီၢ်တပတီၢ်န့ၣ်လီၤ. ဒီးတၢ်လီၤကလၢၤသၢန့ၣ် တဲဝဲဒၣ် အကၠီၤကၠိလိာ်သးဒီး Pattaya Beach န့ၣ် 2 ကံလိ, 2 ကံလိ, ဒီးခါခါအံၤန့ၣ် SEAL လၢအသုးလၢအယူၤထံသ့ၣ်တဖၣ်န့ၣ် ခဲလၢာ်န့ၣ် 19 ဂၤ, 19 ဂၤန့ၣ် လဲၤတုၤဝဲဒၣ်လၢတၢ်လီၤကလၢၤသၢန့ၣ် 11 ဂၤလံ, အိၣ်တ့ၢ်က့ၤဒၣ်တၢ်ထဲဃိးဂၤလီၤ. ဒီးယဆိကမိၣ်သးလၢ တယံာ်ဘၣ်ဒီးကလဲၤပိာ်လိာ်သးခံန့ၣ် ကတုၤဖဲန့ၣ်န့ၣ် ဖဲတၢ်လီၤကလၢၤသၢန့ၣ်ခဲလၢာ်န့ၣ်လီၤ. ဒီးဖဲမုၢ်ဃ့ၢ်လီၤ 2 နၣ်ရံၣ် 21 ပနံးန့ၣ် လၢကီၢ်ပယီၤတကပၤနာ်က့ အပှၤဟးဃုစၢၤတၢ်စ့ၢ်ကီး ဘၣ်မနုၤဃိသးလဲၣ် လံအဝဲန့ၣ် အခီပညီန့ၣ်ဒီး အိၣ်လၢယိၤကီၢ်တပၤ အယီၤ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 လီၤဝဲဒၣ်န့ၣ် တုၤဝဲဒၣ်လၢပယီၤကီၢ်တကပၤစ့ၢ်ကီး အဃိသတးဒီးလၢန့ၣ်တပၤန့ၣ် ပယီၤသနာ်က့ ဃုစၢၤပှၤစ့ၢ်ကီး တၢ်လီၤတၢၢ်တၢ်လီၤဖျိမနုၤမတၤသ့ၣ်တဖၣ်န့ၣ် မၤဝဲဒၣ်သပှၢ်ပှၢ်စ့ၢ်ကီး ဒီးနာ်စ့ၢ်ကီးဝဲဒၣ်လၢကထံၣ် ကကဲထီၣ်တၢ်မၤစၢၤ ဒီးဘၣ်သ့ၣ်သ့ၣ်ကထံၣ်စ့ၢ်ကီးဖိသၣ်ကမၤစၢၤဝဲဒၣ် ကသ့ဝဲဒၣ်လၢကျဲတဘိဘိစ့ၢ်ကီးန့ၣ်လီၤ. ဒီးမုၢ်ဃ့ၢ်လီၤ 3 နၣ်ရံၣ်န့ၣ် မူခိၣ်စူၤလီၤကဒီး ဖဲန့ၣ်တဘျီ ခီပညီတနံၤညါအံၤနီၤ ဖဲမုၢ်ဃ့ၢ်လီၤ 3 နၣ်ရံၣ်န့ၣ် မူခိၣ်စူၤလီၤကဒီး တဘျီ စူၤဝဲဒၣ်တတီၤဒိၣ်ညါစ့ၢ်ကီးန့ၣ်လီၤ. ဒီးပာ်ဖှိၣ်က့ၤစ့ၢ်ကီးဝဲဒၣ်ပှၤလၢအဟဲဃုစၢၤတၢ်ခဲလၢာ်န့ၣ် ခဲခါအံၤန့ၣ် အိၣ်ဝဲဒၣ်ကီၢ်န့ၣ်နွံဘ့ၣ်, တၢတဘ့ၣ်န့ၣ် လါအီကီၢ် အဝဲန့ၣ်မ့ၢ်ကီၢ်လၢအဟဲဆိကတၢၢ် ဟဲဆှၢစ့ၢ်ကီးဒီးအပှၤလၢဟဲမၤစၢၤတၢ်ဖဲအံၤ ဖဲလ့ပူၤ, ဒီးကီၢ်ခံဘ့ၣ်တဘ့ၣ်န့ၣ် မ့ၢ်ဝဲဒၣ်အဲကလံးကီၢ်, အဲကလံးကီၢ်လၢပၣ်ဒီးပှၤယူၤထံသ့သၢဂၤ မ့ၢ်ဘျီန့ၣ် ပၣ်စ့ၢ်ကီးဒီးအဲကလံး အပှၤထံဖိကီၢ်ဖိတဂၤလၢဟဲအိၣ်လၢယိၤကီၢ်လၢဟးဃုသ့ၣ်ညါလ့တဖျၢၣ်အပူၤန့ၣ် တဘျုးနံၣ်ညါလံ, ပၣ်ဝဲဒၣ်န့ၣ်ခဲလၢာ်န့ၣ်လွံၢ်ဂၤ, ဒီးသၢန့ၣ် အမဲရကၤ, ပျၢ်လီၤဝဲဒၣ်အသုးလၢအကွၢ်ထွဲလၢ Asia Pacific န့ၣ် ခဲလၢာ်န့ၣ် 32 ဂၤ လၢဟဲမၤစၢၤတၢ်တဘျီညါစ့ၢ်ကီးန့ၣ်လီၤ. ဒီးလွံၢ်န့ၣ် ကီၢ်လွံၢ်ဘ့ၣ်တဘ့ၣ်န့ၣ် မ့ၢ်ဝဲဒၣ် Australia, ယဲၢ်ဘ့ၣ်တဘ့ၣ်န့ၣ် ပယီၤဒ်သိးဒီးယတဲမုၢ်ကီး အဝဲဒၣ်လၢအကီၢ်တပၤနာ်က့ အဝဲဟးဃုစၢၤတၢ်လဲၤလူၤစ့ၢ်ကီး, ဒီးကီၢ်ဃုဘ့ၣ်တဘ့ၣ်န့ၣ် Japan, Japan ဖုခီၣ်, မ့မ့ၢ်လၢကီၢ်နွံဘ့ၣ်တဘ့ၣ်န့ၣ် တရူး လၢအဟဲတုၤဝဲဒၣ် လီၤဂာ်ဘၣ်ယၤတနံၤညါအံၤလီၤ ကိၢ်ကိၢ်လၢၤလၢလီၤ. ဒီးတၢ်ကစီၣ်တဲစ့ၢ်ကီးဝဲဒၣ်လၢ Philippines နာ်က့ ကဟဲဆှၢစ့ၢ်ကီးအပှၤဟဲမၤစၢၤတၢ်လၢတၢ်ဟးဃုဖိသၣ်တဘျီညါအံၤစ့ၢ်ကီးအံၤန့ၣ်လီၤ. အဝဲန့ၣ်မ့ၢ်ကီၢ်ခဲလၢာ်န့ၣ်နွံဘ့ၣ်, ဒီးဖဲဟါခီလီၤ 7 နၣ်ရံၣ်ဖဲအပူၤကွံာ်လီၤနီၤ, ခါခါအံၤန့ၣ် 11 နၣ်ရံၣ်လံအသ့ၣ်တခါအံၤနီၤ, ဖဲဟါခီလီၤ 7 နၣ်ရံၣ်န့ၣ် နုာ်လီၤလၢလ့ပူၤန့ၣ် န့ၢ်ဖးယိာ်လံ တဲဝဲဒၣ်, ဒီးဘၣ်တၢ်ကိးအါထီၣ် seal သ့ၣ်တဖၣ်, အခီပညီန့ၣ်ဒုး ယဆိကမိၣ်သးလၢခီဖျိလၢလဲၤဘူးထီၣ်ဒီးပှၤဖိသၣ်သ့ၣ်တဖၣ်န့ၣ် အိၣ်တၢ်လီၢ်န့ၣ် ကွ့ၢ်ကွ့ၢ်လီၤ ခါခါအံၤန့ၣ်, ပှၤ update တၢ်ကစီၣ်န့ၣ်ထီဘိလီၤ. အဃိသတးဒီးပှၤကိးအါထီၣ်ဝဲဒၣ် seal သ့ၣ်တဖၣ်န့ၣ် ပှၤနာ်လၢဘၣ်ဒီး ကမၤတၢ်ဖးဒိၣ်တခါခါကကန့ၣ်မ့ၢ်နီၤ, ဒီးဖဲ 9 နၣ်ရံၣ်ဖဲအပူၤကွံာ်န့ၣ် seal တဖၣ်ဘူးထီၣ်ဒီး Pattaya Beach လံ. အဃိသတးဒီးခါခါအံၤန့ၣ် ပကတဲတ့ၢ်မးလၢ ဖဲ 9 နၣ်ရံၣ်ဖဲမုၢ်ကၢၤန့ၣ် တၢ်တၢ်ခံးယီၤလံယဲၢ်နီၤ, မ့ၢ်တဲ 9 နၣ်ရံၣ်န့ၣ်, အဃိသတးဒီး seal သ့ၣ်တဖၣ်န့ၣ် အသုဝဲန့ၣ်အိၣ်ဘှံးအိၣ်သါ ဆိပာ်စၢၤဝဲဒၣ်တတီၤဖိ, ဒီးမုၢ်ဆ့ၣ်ထီၣ် 2 နၣ်ရံၣ် ယကိးဒၣ်လၢ ตี 2 မုၢ်တဝါဒံးဘၣ်နီၤ, 2 နၣ်ရံၣ်န့ၣ် 5 နၣ်ရံၣ်မးန့ၣ် မုၢ်မးတဝါနီၢ်ဆိဒံးဘၣ်, 2 နၣ်ရံၣ်န့ၣ် seal သ့ၣ်တဖၣ်န့ၣ် special သုးသ့ၣ်တဖၣ်န့ၣ် ကစးထီၣ်ကဒီးအတၢ်ယူၤထံဖဲန့ၣ်တဘျီကဒီး, ဘၣ်မတၤဒုးဃိသတးလဲၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢ တခိးဝဲဒၣ်လၢထံလီၤစှၤလၢၤဘၣ်, ဘၣ်မတၤဒုးလဲၣ်န့ၣ် ဘူးထီၣ်လံခါခါအံၤန့ၣ်, ဘူးထီၣ်လၢပှၤဖိသၣ်အိၣ်လံ အိၣ်တ့ၢ်က့ၤဘၣ်ယၤ 1 ကံလိဘျဲၣ်က့ၤလီၤ, တဟိၣ်န့ၣ် 2 ကံလိနီၤ, ခါန့ၣ် သုးဘူးထီၣ်သးကွ့ၢ်ကွ့ၢ်လီၤ 1 ကံလိဘျဲၣ်လီၤ, ဒီးနာ်ဝဲဒၣ်လၢယဆိကမိၣ်သးတနၤညါအံၤဒုး ဘၣ်တဘၣ်ကတုၤလၢ တၢ်လီၢ်လၢဘၣ်တၢ်တိာ်ပာ်ဝဲဒၣ်လၢပှၤဖိသၣ်အိၣ်တၢ်လီၢ်လၢပကိးလၢ Pattaya Beach န့ၣ်လီၤ. ဒီးတနံၤညါအံၤတၢ်ကစီၣ်ဖျါထီၣ်ဒီးတခါဒီးတဲဝဲဒၣ်လၢဖဲ တခီနၣ်ရံၣ်ဖဲအပူၤကွံာ်လီၤ. အဝဲသီခါအိၣ်တဂၤ ကဘၣ် ပကိးမံၤလၢယိၤလၢ ครูบาชุ่ม လီၤဂာ်ဘၣ်ယၤပှၤဝဲန့ၣ် ကမ့ၢ်ပှၤကညီလၢယိၤ မ့ၢ်ပှၤကလုာ်ယိၤဒိၣ်သ့ၣ်သ့ၣ်နီၤ, စံးဝဲဒၣ်လၢဖိသၣ်သ့ၣ်တဖၣ်န့ၣ် ဆူညါတသီ မ့တမ့ၢ်ဘၣ်ခံသီန့ၣ် ဖိသၣ်သ့ၣ်တဖၣ်န့ၣ် ကဘၣ်တၢ်ဃုထံၣ်အီၤ ဒီးကဘၣ်ဟဲက့ၤ ကဟဲက့ၤထီၣ်ဝဲဒၣ်လၢလ့ပူၤန့ၣ်လီၤ တဲဝဲဒၣ်. အဃိသတးဒီးစံးကဒီးဝဲဒၣ်လၢ ဖိသၣ်မ့ၢ်တပၢၢ်ထီၣ်ဒံးဘၣ်န့ၣ် သးတက့ၤလၢယိၤဒိၣ်ကီၢ်စဲၣ်ဒံးဘၣ်. သီခါတဂၤန့ၣ် အဝဲဒၣ်ဒွးဝဲဒၣ်ကကန့ၣ်မ့ၢ်နီၤ, တသီဒီးခံသီ ဖိသၣ်သ့ၣ်တဖၣ်န့ၣ် ကဘၣ်ပၢၢ်ထီၣ်န့ၣ်လီၤ တဲဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲအံၤန့ၣ် မ့ၢ်တၢ်ကစီၣ်လၢယဟဲပာ်ဖှိၣ်န့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးဝံသးစူၤလီၤနီၤ, ယလီၤမၢ်တဘျုးနၣ်ရံၣ်ညါ ဒီးယဖးကွၢ်လၢ message န့ၣ် ပှၤဘၣ်သးထံၣ်ယၤဒီဒူၣ် တနီၤနီၤအိၣ်ခိးခိးယၤ ယဖးက့ၤ message တကဲတကိးလၢၤဘၣ် တဲညီလိၤလိၤ, ပှၤဟဲ comment တၢ်မနုၤမတၤသ့ၣ်တဖၣ် တဘျုးကယၤလံ ခါခါအံၤ ယအိးထီၣ်က့ၤယ Facebook မးတဘူၣ်လၢၤဘၣ်. ယဖးခါခါအံၤဝံၤဘျီန့ၣ် ယကမၤဘၣ်ဂီၢ်ထီၣ်တစဲးဖိ ယကဆူလီၤဒီးလံာ်မဲာ်ဖျၢၣ်မနုၤမတၤဝံၤ ယဆိကမိၣ်သး တချုးတုၤဖးဖီမုၢ်ဘၣ်ဒီး ယဆိကမိၣ်သးလၢယရၤလီၤတၢ်ကစီၣ်တခါအံၤကသ့, ဝံသးစူၤလီၤနီၤ. တနံၤညါအံၤ ယ update န့ၢ်သုပာ်စၢၤပှဲၤအံၤလီၤ. မ့မ့ၢ်လၢပဒီပုၢ်ဝဲၢ်လၢကီၢ်ကၠီၣ်တဲၣ်လၢယိၤကီၢ်သ့ၣ်တဖၣ်ဒီး ယဆိကမိၣ်သးဒီးကမံလၢာ်လီၤဃၣ်ဃၣ်လံ. ဘၣ်ဆၣ်နာ်က့ဒီး တၢ်ကစီၣ်ဝဲကမ့ၢ်လၢ ပှၤလၢအထံကီၢ်လၢမုၢ်ဟဲထီၣ် ဒီးလၢမုၢ်ဆါခီသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ တဲပာ်စၢၤပှဲၤအံၤလီၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.